အလၢဂ့ၤကဒီးတဘျီဒီး ဒီပုၢ်ဝဲၢ်မိၢ်ပၢ်ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တိၢ်လီၤကဒီးသးဒီး ကၠီဒံနိ, ဒံနိအဲၣ်ဖိခုၣ်ဆါနီၣ်တၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤလၢပိာ်ထွဲ ဒီးဟ့ၣ်ဂံၢ်ဘါယၤန့ၣ်လီၤ. ယအိၣ်ဒီးတၢ်ကစီၣ်တခါဒီးနၤဧၢ, လၢခီစိၤတနံၤညါတၢ်ကစီၣ်ဒဲးဂ့ၤမးနၤ, အါတက့ၢ်လၢ တၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်ပူၤ တနံၤညါယကဟဲတဲဘၣ်ဃးလၢ ကီၢ်ကၠီၣ်တဲၣ်အထံရူၢ်ကီၢ်သဲး ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤ တၢ်ကစီၣ်လၢ အဝဲဒၣ်အမံၤဒိၣ်မံၤဒိၣ်မး ပကတဲမးဒ်န့ၣ်, ဒီးတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ. တဂီၤညါအံၤလီၤ. အဝဲဒၣ်ခိၣ်တီန့ၣ်တဲဝဲဒၣ် ဖီၣ်သ့ၣ်ခိၣ်ဒီမါဝၤခံဂၤ တိာ်ဝဲဒၣ် ယ့ၤပူၤအတၢ်ဖိတၢ်လံၤ တဲဝဲဒၣ်နီၤ, တိာ်ဝဲဒၣ်ဖုၣ်ခီၣ်အတၢ်ဖိတၢ်လံၤ ကွဲးဝဲဒ်န့ၣ် အတိာ်တၢ်မတၤဒုလဲၣ်န့ၣ် အဝဲ ကလီၤဝါသူတၢ်ကတိၤကီၢ်ပံၣ်, ကီၢ်ပံၣ်ဝဲဒၣ်တၢ်ဖိတၢ်လံၤဒီးဆါဝဲဒၣ်လၢ online ပူၤ မ့ၢ်ဆဲလၢ online တဖျၢၣ်လၢအမံၤဒိၣ်သၣ်တုၤဒိၣ်မးလီၤ. ပဆိကမိၣ်လၢအဝဲဒၣ်ကတိာ်ဝဲတၢ်ဖိတၢ်လံၤကဲကဲအံၤဘၣ်. တၢ်ဖိတၢ်လံၤလၢအတိာ်ဝဲန့ၣ်မတၤဒုလဲၣ်, พัดลม fan ပာ်ကါ လၢအမံၤလၢ ဟါတၢ်ရံၣ် တခါန့ၣ်နီၤ, တၢ်လၢဟါတၢ်ရံၣ်ဒ်အမံၤဒိၣ်မးလၢယ့ၤပူၤတၢ်န့ၣ်, အဝဲဒၣ်န့ၣ်မၤဝဲဒၣ်ဒ်လဲၣ်နီၤ, ပကလဲၤကွၢ်လၢတၢ်ကစီၣ်သးဝံၤ, 11 သီ 6 လါ 2025 ပှၤ အဝဲဒၣ်ပၢၤကီၢ်ခိၣ်ဖးဒိၣ်တဂၤလၢအမံၤလၢ พลตำรวจโท สยาม บุญสม အဝဲဒၣ်န့ၣ် ယကတဲမၤပှဲၤန့ၣ်လီၤနီၤ. အမံၤဒုဒီဒူၣ်လီၤ ဒ်သိးတဲန့ၣ်ဖးတလၢာ်ဘၣ်. အဝဲကွဲထီၣ်ဝဲဒၣ်အ team နီၤ လၢပၢၤကီၢ်တကပၤန့ၣ် ဝၢ်လီၤဒီးဃိဝဲဒၣ်ဒီးဖီၣ်ဝဲဒၣ်ပှၤအမံၤလၢ နရိဒ့း တဂၤ, အနံၣ်အိၣ်ဝဲ 45 နံၣ်, ဒီးတၢ်ပိာ်မုၣ်တဂၤန့ၣ် မ့ၢ်ဒၣ်အမါ, အမံၤဝဲဒၣ်လၢ အါရယၤ နီၤ, အနံၣ်အိၣ်ဝဲဒၣ် 30, ဒီးထံၣ်ဝဲဒၣ် အသီၣ်ကိဒါအသီၣ်ခွဲးခံဘိ, ဒီးမၢဝဲအတၢ်အိးထီၣ် ဒီးအိးထီၣ်ဝဲကိဒါန့ၣ် ကိဒီးန့ၣ်ခံဖျၢၣ်, ဒီးထံၣ်ဝဲဒၣ် พัดลม လၢအမျိုးအစား မံၤဝဲဒၣ်လၢ ဟါတၢ်ရံၣ်နီၤ, ပကိးဝဲ ยี่ห้อดัง brand လၢအမံၤဒိၣ်နီၤ, ဒီးထံၣ်ဝဲဒၣ် အဝဲဒၣ်န့ၣ် အတဟဲက့ၤပှ့ၤဘၣ်တၢ်ဘၣ်နီၤ, အပှ့ၤန့ၢ်ဝဲဒၣ်လၢအတၢ်ပီးတၢ်လီလၢပှၤတထီလီၤဝဲဒၣ် အမံၤအသၣ်ဒီးအနီၣ်ဂံၢ်နီၣ်ဒွးဒံးဘၣ် ဒီးပှ့ၤန့ၢ်ဝဲဒၣ်အတၢ်ဖျီၣ်ဘၢ ပှ့ၤန့ၢ်ဝဲအနီၣ်ဝံကသုၣ် ပှ့ၤန့ၢ်ဝဲအမီထၢၣ်တဖျၢၣ်လၢကအူတရံးဒီး ပှ့ၤန့ၢ်ဝဲပီးလီဟဲက့ၤထီထီၣ်ကဒါဝဲ, ဒီးဆါဝဲလၢ online ပူၤန့ၣ် တဖျၢၣ်သၢပီၢ် တဖျၢၣ်ခံပီၢ်, ဒီးတၢ်ဖိတၢ်လံၤန့ၣ် ဂ့ၤဝဲဒၣ်ဒ်သိးသိးန့ၣ်န့ၣ်, ဂ့ၤဝဲဒ်သိး ကပၢ်အတၢ်ဖိတၢ်လံၤလၢ ဟါတၢ်ရံၣ်အတၢ်န့ၣ်, အဃိသတးန့ၣ် ပၢၤကီၢ်ဝဲနုာ်လီၤဝဲန့ၣ် ထံၣ်ဝဲဒၣ်လၢကိဒီးပူၤန့ၣ် ဒီဒူၣ်ဒီထၢလီၤ. အပျဲၢ်အဘီၣ်သ့ၣ်တဖၣ်န့ၣ် ဖဲထီၣ်ဝဲဒၣ်ဒ်သိးကဆှၢဝဲ, ပှၤမၢလီလၢ phone ပူၤန့ၣ် အါဒိၣ်မးလီၤ. လၢ online အပူၤန့ၣ် တဲဝဲဒၣ် မ့ၢ်ဆဲတဖျၢၣ်လၢ ဆါဝဲဒၣ်န့ၢ်ဝဲဒၣ်စ့ဂ့ၤဒီး ပှၤမၢလီဝဲ, တၢ်လီၢ်တၢ်ကျဲဃီန့ၣ် အိၣ်ဝဲဒၣ်လၢ คลองหลวง ปทุมธานี จังหวัดปทุมธานี လၢဘီကီးအပူၤနီၢ်ဆိ ဝဲဒၣ်န့ၣ် တၢ်န့ၣ် တၢ်ကစီၣ်ကွဲးဝဲဒၣ်ပှၤတၢၢ်တၢ်န့ၣ် မ့ၢ်ဝဲဒၣ် အဝဲဒၣ်ပှၤလၢ ပှၤအီၣ်ဟုၣ်တၢ်ကူၣ်ဘၣ်ကူၣ်သ့ ကၠီၣ်တဲၣ်သူတၢ်ကတိၤ ทรัพย์สินทางปัญญา နအီၣ်ဟုၣ်ပှၤခိၣ်နူာ်ပှၤတၢ်ကူၣ်ဘၣ်ကူၣ်သ့ဒီး နဟဲက့ၤထွံၣ်ထီၣ် ဒီးနတီၢ်လီၤတစဲးလၢပှၤမံၤပှၤသၣ်, ဘၣ်ဆၣ်သနာ်က့ သးပ့ၤနီၣ်ဝဲဒၣ် တၢ်လၢ ကပၢ်ယ့ၤပူၤအ company တဖျၢၣ်အံၤန့ၣ် ဟါတၢ်ရံၣ်တဖျၢၣ်အံၤန့ၣ် အဝဲအိၣ်ဝဲဒီးနီၣ်ဂံၢ်အတၢ်ခူသူၣ် လၢအကွဲးလီၤဝဲဒၣ်လၢအခံကိၢ်န့ၣ် ဒ်သိးလၢ QR code န့ၣ် နမ့ၢ်ခးန့ၣ် နကထံၣ် အဝဲအတၢ်န့ၣ် အတၢ်တအိၣ်ဘၣ် တဖျါထီၣ်ဘၣ်, ဒီးအဝဲဆါဝဲဒၣ်ဒုးဂ့ၤမူဂ့ၤနီၤလီၤ. ဒီးပှၤမၢလီဒီဒူၣ်လီၤ အဝဲဒၣ်န့ၣ် ဟါတၢ်ရံၣ်ခီန့ၣ် သ့ၣ်ညါဝဲဒၣ် company သ့ၣ်ညါဝဲဒီး ဃုသ့ၣ်ညါဝဲကယီကယီမၢလီဝဲတၢ်ဖိတၢ်လံၤဒီး တထံၣ်ဃီဃီန့ၣ် လဲၤတၢၢ်ဝဲဒၣ်လၢပၢၤကီၢ်မၢပၢၤကီၢ်လဲၤကွၢ်ဝဲန့ၣ်လီၤ. ပမ့ၢ်ကွၢ်က့ၤလၢ platform run online ခီန့ၣ် ဆဲလၢ online ခီန့ၣ် မံၤဒိၣ်သၣ်တုၤရၣ်လီၤနီၤ ဆါတၢ်န့ၣ်ဂ့ၤဒိၣ်မး. အဝဲဒၣ်န့ၣ် ပၢၤကီၢ်န့ၣ် လဲၤဖီၣ်အီၤတထံၣ်ဃီ ဃ့န့ၢ်လံာ်လၢစံၣ်ညီၣ်ကွီၢ်ဒီးလဲၤဖီၣ်အီၤ တဲဝဲဒၣ်လၢ ละเมิดลิขสิทธิ์ နီၤ ပတဲယလဲၣ်နီၤ အီၣ်ဟုၣ်ပှၤတၢ်ကူၣ်ဘၣ်ကူၣ်သ့ ขโมยทรัพย์สินทางปัญญาของผู้อื่น ของบริษัทอื่น နီၤ အဝဲဒၣ်န့ၣ် မ့ၢ်ဒၣ်ခီပာ်လီၤသးလၢကိဒီး company ဖးဒိၣ်တဖျၢၣ်က့ၤ တၢ်ဆါတၢ်ပှ့ၤလၢ online ပူၤ ပှၤပှ့ၤဒုးပှၤသိအီၣ်မုာ်နီၤ, နာ်က့ဘၣ်တခါခါ အိၣ်ဒီးတၢ်လံၣ် မ့မ့ၢ်တရူးတၢ်န့ၣ် နပှ့ၤန့ၣ် အဝဲဆှၢန့ၢ်နၤဆးကျးဒါလီၤ တဘၣ်ဒ်သိး spec ဒ်သိးလၢနမၢလီၤဘၣ်, မ့မ့ၢ်ဆဲတဖျၢၣ်အံၤဒုးကနၤ တဲဝဲဒၣ် ပၢၤကီၢ်လဲၤပာ်ဖျါထီၣ်ဖးထီၣ်န့ၢ်အီၤဒီးလံာ်ကကနၤနၤ ဒီးအဝဲဒိးဖီၣ်သး ဒီမါဝၤခံဂၤ ဒီးဝဲနုာ်လီၤဒီးလၢတၢ်ကိးပူၤန့ၣ် ဒုးန့ၢ်ဝဲဒၣ် သးပှ့ၤန့ၢ်အပီးအလီပစ္စည်း ဒီးသးကစၢ်ဟဲက့ၤထီထီၣ် ဒီးသးဆါလၢ online ပူၤန့ၣ်လီၤ. အခီပညီတန့ၢ်ဘၣ်တၢ်ခွဲးတၢ်ယာ်လၢဟးတရံးဘၣ်, တၢ်ဖိတၢ်လံၤန့ၣ် ထီထီၣ်ဝဲတစံးလၢဟးတရံးတၢ်ဒီး အစဲးအမီတၢၢ်န့ၣ် ပှ့ၤဝဲဒၣ်လၢဟးတရံးအတၢ်စ့ၢ်ကီး, သနာ်က့တလၢၤတၢ်ခိတၢ်သွဲဘၣ် ဒီးတဃ့တၢ်ခွဲးတၢ်ယာ်လၢ company ဟးတရံးဘၣ်အဃိသတးန့ၣ် အဝဲဒၣ်န့ၣ် တၢ်ကမၣ်အိၣ်ဝဲဒၣ်န့ၣ်လီၤ. တၢ်ကမၣ်အိၣ်ဝဲအီၣ်ဟုၣ်ပှၤဂၤ တၢ်ကူၣ်ဘၣ်ကူၣ်သ့တိာ်ပှၤဂၤအခိၣ်နူာ်, ဒီးဒုးကဲထီၣ်တၢ်ဟးဂူာ်ဟးဂီၤလၢပှၤဂၤအ company လၢအလၢာ်ဝဲဒၣ်တၢ်ခိတၢ်သွဲန့ၣ်လီၤ. ဒီးတချုးလၢပၢၤကီၢ်လဲၤနုာ်လီၤဃိဖီၣ်ဘၣ်န့ၣ် ပၢၤကီၢ်န့ၣ် ဝဲနုာ်ဃီၤဝဲဒၣ်လၢ platform လၢဆဲတဖျၢၣ် online တဖျၢၣ်န့ၣ် ဒီးအဝဲမၢလီၤဝဲဒၣ် ပှၤကၤဖးလိ fan န့ၣ် သၢဘ့ၣ် မၢလီၤဝဲ အဆံးအခၢၣ်သးအဒိၣ်, တထံၣ်ဃီဃီန့ၣ် ကွၢ်ဝဲဒၣ် စံးကွၢ်ဝဲဒ်သိးလၢ ဟးတရံးအ company တဲအီၤအသိး တၢၣ်အီၤအသိးန့ၣ် ဒီးတၢ်မ့ၢ်ဝဲသပှၢ်တၢၢ်န့ၣ်လီၤ. တုၤလၢမ့ၢ်သပှၢ်တၢၢ်ဒီး အဝဲလဲၤနုာ်လီၤဖီၣ်ဝဲဒၣ်န့ၣ်လီၤ. ဒီးဘၣ်တၢ်ဆှၢအီၤဆူ ပၢၤကီၢ်, ဘၣ်တၢ်ဆှၢအီၤဆူပၢၤကီၢ်ဒီး ဘၣ်တၢ်သမံသမိးအီၤဒီးဟ့ၣ်အတၢ်ကမၣ်န့ၣ်လီၤ. ဒီးတၢ်လၢအမံၤလၤသၣ်ကပီၤလၢအဟးဂီၤသ့ၣ်တဖၣ် မၤဟးဂီၤဝဲဒၣ် ဟးတရံးအမံၤလၤသၣ်ကပီၤ ဒီးဟးတရံးန့ၣ် ကတၢၢ်ကဒါက့ၤအီၤ ကဃ့အီၣ်လီၤထဲလဲၣ်ထဲလဲၣ်ဒုး အဝဲန့ၣ်အိၣ်က့ၤလၢ အဝဲအပတီၢ်ခါဆူညါလၢပၢၤကီၢ်ကရဲၣ်ကကျဲၤဒီးကမၤဝဲန့ၣ်လီၤ. Okay, တစဲးဖိကဒီး တၢ်လၢတၢ်တူာ်ပှၤတၢ်ဖိတၢ်လံၤန့ၣ်ဒုး ပထံၣ်ဘၣ်အါတက့ၢ်လၢပယီၤဒီးတရူးနၤဧၢ, ပထံၣ်ဘၣ်အါတက့ၢ်ဒ်န့ၣ်, မ့မ့ၢ်ကီၢ်ကၠီၣ်တဲၣ်န့ၣ် အိၣ်ဒီးတၢ်ဘျၢ လါအီၤထံကီၢ်တၢ်ဘျၢဘၣ်ဃးလၢ control ဝဲဒၣ် တၢ်တူာ်တခါအံၤဒီး မ့ၢ်တၢ်လၢအကမၣ်လီၤန့ၣ် လၢဃုာ်ဒီးတၢ်သူၣ်ဝံၤသးဆၢ တၢ်ဂီၤမူ တၢ်ဒိတၢ်တဲာ် တၢ်တမံၤလၢ်လၢ်ကိးမံၤဒဲးဒီးကသံၣ်ကပၤ လၢ နတဲ ပှၤတ့ထီၣ်ကသံၣ်သ့ၣ်တံၢ်ဝၣ်တံၢ်နီၤ, ကွဲးလီၤဝဲအမံၤအသၣ်ကန့ၣ်ဒီးအနံၤကန့ၣ်, ဒီးနမ့ၢ်လဲၤမၤလဲၤမၤပိာ်ခံဆွံလီၤဒ်သိးသိးန့ၣ် အဝဲန့ၣ်ပှၤတၢၣ်နၤသ့ခီဖျိနအီၣ်ဟုၣ်ပှၤတၢ်ကူၣ်ဘၣ်ကူၣ်သ့, မ့တမ့ၢ်ဘၣ်နဘၣ်လဲၤဃ့တၢ်ခွဲးတၢ်ယာ်အၢ ယကမၤယဲ, ယဆါမ့ၢ်န့ၢ်ယကဟ့ၣ်နၤ, ယကဘၣ်ဟ့ၣ်နၤဆံးအါလီၤ နကဘၣ်တဲလိာ်သး လၢဃုာ်ဒီးတၢ်သူၣ်ဝံၣ်သးဆၢ တၢ်သူၣ်ဝံၣ်သးဆၢန့ၣ် နဟးသးဝံၣ်ပှၤတၢ်န့ၣ်, နလဲၤသးဝံၣ်ပှၤတၢ်သးဝံၣ်လၢ karaoke နီၤ, နဒ့လီၤ, နဒ့လၢတၢ်ဒ့နသးဝံၣ်လၢ ပှၤငါနၤန့ၣ် ကမၣ်ခဲလၢာ်လီၤ. တလိၣ်လၢနကသးဝံၣ်ပှၤတၢ်သးဝံၣ် နဘၣ်ဃ့ပှၤအတၢ်ခွဲးတၢ်ယာ်, ယသးဝံၣ်နတၢ်သးဝံၣ်ကန့ၢ်ဧါ, ဒ်သိး karaoke န့ၣ် အအိၣ်ဒီး အဝဲအ room ဒ်အအိၣ်ဒီးအ box တဖျၢၣ်န့ၣ်, အဝဲဒၣ်န့ၣ် ဆဲလၢအကဆွံလီၤတၢ်သးဝံၣ်န့ၣ် အဝဲဘၣ်လၢာ်ခိလၢာ်သွဲ ဘၣ်လဲၤပှ့ၤန့ၢ်ဝဲဒၣ်လၢပှၤတၢ်သးဝံၣ်ကစၢ်မးန့ၣ်, ဟဲက့ၤပာ်လီၤဝဲလၢအဆဲပူၤဒီး ပှၤလဲၤအီၣ်ဒၣ်ပှၤသးဝံၣ်ဝဲကသ့, အဝဲဒၣ်န့ၣ်မ့ၢ်ကီၢ်ကၠီၣ်တဲၣ်အတၢ်ဂ့ၤတခါက့ တၢ်ဂ့ၤတခါအံၤ, မ့မ့ၢ်လၢ မ့မ့ၢ်လၢပတဲဒ်သိးလၢ ကီၢ်ပယီၤဒ်ဝဲတဒွးဘၣ် တၢ်သိၣ်တၢ်သီတၢ်ဘျၢလၢကစိၤဃါတံၢ်ကကဟုကယာ် ပှၤ တၢ်ကူၣ်ဘၣ်ကူၣ်သ့ဘၣ်ဃးလၢ ทรัพย์สินทางปัญญา ဒ်တအိၣ်ဘၣ် ယဆိကမိၣ်နီၤ, တအိၣ်ဘၣ်, အိၣ်နာ်က့တဘၣ်တၢ်သူအီၤဘၣ်. အဃိသတးန့ၣ် မ့ၢ်တၢ်လၢအဂ့ၤတခါလၢ နထုးထီၣ်နထွ့ထီၣ်နခိၣ်နူာ် အိၣ်ပှၤလဲၤ copy နတၢ်ပှၤ ဃုအီၣ်က့ၤပှၤဆၣ်ယါန့ၣ်န့ၣ် ကီၢ်ကၠီၣ်တဲၣ်အတၢ်ဘျၢန့ၣ် ဃံးဒိၣ်မးတၢ်ဂ့ၢ်တခါအံၤ, ကိးမံၤဒဲးလီၤ လၢဃုာ်ဒီးတၢ်ဖိတၢ်လံၤ လၢဃုာ်ဒီးစဲးဖီကဟၣ် ကိးမံၤကိးမံၤ, အဝဲဒၣ်န့ၣ် ပှၤလၢထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်အရ့ဒိၣ်လၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. တၢ်ကစီၣ်န့ၣ်ဒုးပှဲၤန့ၣ်ဒီး ယကတဲညီပှဲၤန့ၣ်, ဒီးစံးဘျုးဒီပုၢ်ဝဲၢ်မိၢ်ပၢ် ပုၢ်ဝဲၢ် တံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး လၢဟ့ၣ်ဂံၢ်ဟ့ၣ်ဘါဒံးယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဒီးပှၤလၢအကွၢ်တၢ်ကစီၣ်မုာ်ဒီး ကကွၢ်ဝဲသရၣ်ဒဲနံၤအတၢ်ကစီၣ် ယတၢ်ကစီၣ်ဒီးပှၤဂၤသ့ၣ်တဖၣ်တၢ်ကစီၣ်, မ့ၢ်ကွၢ်လၢတၢ်ပဲာ်ထံနီၤဖး အိၣ်ဒီးတၢ်ပဲာ်ထံနီၤဖး ဘၣ်တဘျီဘျီ ယတဲတၢ်ကစီၣ်န့ၣ် ယတဖးလၢၤတၢ်ကစီၣ်ဘၣ်, ယဖးဝံၤတဘျီ အိၣ်က့ၤလၢအါတက့ၢ်လၢလဲၤလၢတၢ်ပဲာ်ထံနီၤဖး, ဒီးယ style န့ၣ် ကဒၣ်တၢ်အံၤလီၤ, လၢ ပတဲယၤလဲၣ် လၢပမၤတၢ်ခါ ပမၤလိတၢ်ခါ မတၤလၢ တၢ်ဟ့ၣ်ယူၢ်ဟ့ၣ်သါပှၤလၢ ဘၣ်ဃးလၢတၢ်ပဲာ်ထံနီၤဖးတခါန့ၣ် ယဂုာ်ကျဲးစၢး ယဂုာ်ကျဲးစၢးဒီးအဝဲဒၣ် ကဲထီၣ်လိၣ်ထီၣ်ဝဲဒၣ် လၢတၢ်ဖံးလိမၤလိအပတီၢ်မ့ၢ်ဂ့ၤ, လၢတၢ်ဖံးတၢ်မၤပတီၢ်မ့ၢ်ဂ့ၤ, ခဲခဲအံၤဒီး ယတမၤတၢ်ဖံးတၢ်မၤနီတမံၤလၢၤဘၣ်, တဲမးလိၤလိၤနီၤ, အဝဲဒၣ်န့ၣ် အိၣ်က့ၤသူၣ်အီၣ်ဖျးအီၣ်တၢ်ဒိၣ်ဒိၣ်ဆံးဆံး ဒီးဟဲတဲလီၤဂာ်ဒီပုၢ်ဝဲၢ်အတၢ်ကစီၣ်သ့ၣ်တဖၣ်နီၤ, အါတက့ၢ်ဒုးနၢ်ဟူဘၣ်ဃးလၢယိၤကီၢ်အတၢ်ကစီၣ်, အထံရူၢ်ကီၢ်သဲး အတၢ်အိၣ်သး, အထံဆၢကီၢ်ဆၢ, ဒီး အတၢ်ဘၣ်ဂ့ၢ်ဂူာ်သ့ၣ်တဖၣ် အါတက့ၢ်န့ၣ်ဒီး ဒီးဘျီၣ်ဒိၣ်အတၢ်အိၣ်ဖှိၣ်သ့ၣ်တဖၣ်, ဒီးဘၣ်စံးဘျုးဒီပုၢ်ဝဲၢ်ကိးဒံကိးဂၤလၢအဟ့ၣ်ဂံၢ်ဘါယၤ, စံးဘျုးသုအဒိၣ်အါ မ်ယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.